မံၤလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, ပစံးဘျုးက့ၤကစၢ်ယွၤအဘျုးအဖှိၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. စံးဘျုးက့ၤ ပပုၢ်ဒ့မုၣ်သရၣ်မုၣ်ဒါလီၤ. အဝဲမၢယၤ လၢယကဘၣ်ဆှၢတၢ်ဘါ, လၢယကဘၣ်ဟ့ၣ်တၢ်ကစီၣ် လၢမဟါတနွံ, ဘၣ်ဆၣ်သနာ်က့ဒီး ယထံၣ်လၢ ဖိမုၣ်သရၣ်မုၣ်လ့ဂၢၢ်ကျၢၤ အဝဲကြၢးဟ့ၣ်တၢ်ကစီၣ် ဒီးယတဲအီၤ စးထီၣ်လၢနဟဲန့ၣ် နဟ့ၣ်တၢ်ကစီၣ်ပှဲၤဘျီလဲၣ်. အဝဲတဲတဘျီ, ယတဲမၤခံဘျီ, ဒီးတနွံညါအံၤန့ၣ် ယဆိကမိၣ်လၢယကဃ့ၢ်ပူၤဖျဲးအသး ဘၣ်ဆၣ်သနာ်က့န့ၣ်န့ၣ်ဒီး ဒ့မုၣ်ဒါတဲကဒီးယၤ, တကးဘၣ်န့ၣ်န့ၣ် တဲဝံၤတဲ တဲဝံၤတဲဘျီဒီး ယတဲ ယကတူၢ်လိာ်နတၢ်ဟ့ၣ်ယၤ တၢ်ဆိၣ်ဂ့ၤလီၤ. အဃိန့ၣ်န့ၣ်ဒီး ယဃုထၢထီၣ်လံာ်စီဆှံဖိခံတီၤ ဖဲယဃုထၢထီၣ်လံာ်စီဆှံ လၢအမ့ၢ်ဝဲဒၣ် မၤလဲၢ်ထီၣ်နဒဲအလီၢ် ဒီးနအိၣ်နဆိးအလီၢ်အယၣ်သဒၢတၢ်န့ၣ် မၤထီၣ်ထီအီၤတက့ၢ်. သးလီတၢ်တဂ့ၤ, မၤထီနပျံၤ, ဒီးမၤခၢၣ်သနၢၣ်နတၢၣ်ဖိတက့ၢ်. ဖဲမဟါကၢၣ်ခရံာ်အိၣ်ဖျဲၣ်အဆၢကတီၢ်, ဒီးတီၤဘျီကၠိပျၢ်အဆၢကတီၢ်, ယက့ၤလၢယတၢ်အိၣ်ဖှိၣ်လၢယသဝီ, ဖဲန့ၣ်န့ၣ်ဒီးယက့ၤဒီး ယဖိမုၣ်အပၢ်န့ၣ်န့ၣ် အဝဲဘှီထီၣ်ဝဲဒၣ်ဒဲဖိတဖျၢၣ် လၢအန့ၣ်န့ၣ် ပဟံၣ်အကျါ, ဒီးဖဲန့ၣ်န့ၣ်ဒီး ယက့ၤဒီးယတဲအီၤ, နဒဲတဖျၢၣ်ဆံး, နကဘၣ်မၤလဲၢ်ထီၣ်အီၤလီၤ. အဝဲတဲဒၣ်ဒီးယအိၣ်လီၤတဂၤလီၤန့ၣ်ဒီး, ယအိၣ်တဂၤအဃိန့ၣ်န့ၣ်ဒီး ယဘှီဒၣ်ဆံးဆံးဖိလီၤဒၣ်. ဘျီယတဲဒီး ပဟဲက့ၤမ့ၢ်အိၣ်သကိးနၤမးတသ့, ဘျီဒီးပဘၣ်လဲၤမံက့ၤလၢဒဲအဂၤတဖျၢၣ်, တၢ်အဝဲသ့ၣ်ဘှီဒဲန့ၣ်န့ၣ်ဒီး ဘှီဒၣ်ဝဲတဖျၢၣ်တဖျၢၣ်န့ၣ် လၢစံာ်ခီၣ် လၢအကစၢ်အခီၣ်ဒၣ်ဝဲ, လၢအကစၢ်အစံာ်ပျီဒၣ်ဝဲတဖျၢၣ်တဖျၢၣ်, ဒီးယမၤန့ၢ်က့ၤတၢ်မၤလိ, ဒီးယတဲအီၤ, ခဲအံၤန့ၣ်န့ၣ် ပမ့ၢ်ဟဲက့ၤအိၣ်သကိးနၤန့ၣ်န့ၣ် နကဘၣ်ဘှီလဲၢ်ထီၣ်နဒဲ, နကဘၣ်မၤကျၢၤထီၣ်အီၤ, ဘၣ်မနုၤဒဲတဖျၢၣ်န့ၣ်အိၣ်တနံၣ် ခံနံၣ်လံန့ၣ်, ဒီးဝံၤဒီး အဝဲဘှီဝဲဒၣ်န့ၣ်န့ၣ်ဒီး တမၤဝဲဒၣ်အကျိၤအကျဲတၢ်နီတမံၤဘၣ်, အိၣ်ဒၣ်ဆဲးထီၣ်ဝဲခံဆ့ၣ်နီၤခံဘ့ၣ်ဖိဒီးမံဒၣ်ဝဲတဂၤလီၤ. ဘျီဒီး ယမၤန့ၢ်က့ၤတၢ်မၤလိ လၢယတၢ်က့ၤတဘျီညါအံၤ, ခီဖျိလၢဒဲတဖျၢၣ်ဆံး, ဒီးဒဲတဖျၢၣ်န့ၣ်န့ၣ်ဒီး မ့ၢ်ဒၣ်ပှၤမံတဂၤလီၤအဃိန့ၣ်န့ၣ်ဒီး ပက့ၤဒီးပမံတတြီၤဘၣ်. အဃိန့ၣ်န့ၣ်ဒီး ယဒိးန့ၢ်က့ၤဒၣ် တၢ်မၤလိ, အဃိန့ၣ်န့ၣ်ဒီး အဆိန့ၣ် ယစံးဘျုးကစၢ်ယွၤ လၢဆှၢခီဖျိပှၤ လၢပတၢ်လဲၤအပူၤ, ပမ့ၢ်ဘၣ်သုးလီၢ်သုးကျဲဘၣ်ဆၣ်သနာ်က့န့ၣ်န့ၣ်ဒီး ကစၢ်ယွၤန့ၣ်အဲၣ်ပှၤ, ကစၢ်ယွၤန့ၣ်န့ၣ်ဆိၣ်ဂ့ၤပှၤ, ထီဘိန့ၣ်န့ၣ်ဒီး ပသရၣ်ဒိၣ်အတၢ်ကတိၤတဲဝဲဒၣ် ပှၤမ့ၢ်အိၣ်အဂၤ 30 နံၤန့ၣ်, ဂီၤထၢၣ်သၢတၢ်ဘါန့ၣ်န့ၣ် ပတဆိတီၢ်ဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤမၤလဲၢ်ထီၣ်န့ၢ်ပဒဲ, အဃိန့ၣ်န့ၣ် ခဲအံၤပထံၣ်ဘၣ်လၢ ယွၤအပှၤဂီၢ်မုၢ် ထံဖိကီၢ်ဖိ ယွၤအပှၤစီဆှံသ့ၣ်တဖၣ် လၢတၢ်ရ့ဒီးယွၤ အိၣ်လၢကစၢ်ယွၤအဂၢၤပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်အဂီၢ်န့ၣ်ဒီး ပထံၣ်ဘၣ်အအါဂီၢ်ဂီၢ်ကစီဒီလီၤ. 300, 400 ခီပညီန့ၣ်လၢတၢ်ရ့ဒီးယွၤအဂီၢ်, အဃိန့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤမၤလဲၢ်ထီၣ်ဝဲဒၣ်သ့လီၤ. အဃိန့ၣ်န့ၣ်ဒီး တၢ်ကတိၤလၢအမ့ၢ်ဝဲဒၣ် တၢ်တမံၤဃီ, တၢ်တမံၤဃီ တၢ်ပာ်သးတဖျၢၣ်ဃီ မ့ၢ်တၢ်ဒ်သိးသိးလီၤ. အဃိန့ၣ် ဖဲဝံယၡါယၤအဆၢဒိၣ် 54 အဆၢဖိ 2 ပာ်ဖျါထီၣ်ဝဲဒၣ် ပဘၣ်မၤဂၢၢ်မၤကျၢၤ ဒီးမၤလဲၢ်ထီၣ်ပဒဲဒီးအဂၤတတီၤန့ၣ်ဖျါဖဲ လံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ် ပာ်ဖျါဝဲဒၣ်လၢ ဖဲပမၤန့ၢ်သးစီဆှံအံၤ ပကမၤန့ၢ်တၢ်စိတၢ်ကမီၤဒီး ပကမၤတၢ်စးထီၣ်လၢယရူၤၡလ့ၣ်, ဒီးလဲၤထီၣ်ဆူကီၢ်ယူဒၤ, ဒီးယံၤထီၣ်ဒီးဆူကီၢ်ၡၤမရံဒီးပၢၢ်တုၤလၢဟီၣ်ခိၣ်အကတၢၢ်လီၤ. ပသ့ၣ်ညါစ့ၢ်ကီးလၢပသးသမူအတၢ်လဲၤန့ၣ်န့ၣ်ဒီး တၢ်လၢပကဘၣ်မၤကျၢၤထီၣ်အီၤ, ဒီးမၤလဲၢ်ထီၣ်အီၤ, ဒီးမၤဂ့ၤထီၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်ရ့လိာ်မုာ်လိာ်သကိးသးလၢတၢ်ဘူၣ်သကိးဘါသကိးယွၤမ့ၢ်ဂ့ၤ, လၢတၢ်ဘၣ်ထွဲလိာ်သကိးပသး လၢတၢ်မၤလိကစၢ်ယွၤအကလုၢ်ကထါလံာ်စီဆှံသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်ထုကဖၣ် တၢ်ဒုၣ်တၢ်အီၣ်ဘါထုကဖၣ်သ့ၣ်တဖၣ်စ့ၢ်ကီးမ့ၢ်ဂ့ၤ, အဝဲအံၤန့ၣ်န့ၣ်မ့ၢ်ဒၣ် တၢ်မၤလဲၢ်ထီၣ်, တၢ်မၤကျၢၤထီၣ်, မၤလဲၢ်ထီၣ်က့ၤဝဲဒၣ် ပတၢ်ဖံးတၢ်မၤလၢအမ့ၢ်ဝဲဒၣ် နီၢ်သးအတၢ်ဖံးတၢ်မၤလၢဒဲ လၢပကဘၣ်မၤကျၢၤထီၣ်မၤလဲၢ်ထီၣ်အီၤစ့ၢ်ကီးန့ၣ်လီၤ. ပအဲၣ်ဒိးမၤလိတၢ်ဂ့ၢ်တၢတဘီလၢအမ့ၢ်ဝဲဒၣ် မၤကျၢၤမၤလဲၢ်ထီၣ်နဒဲ ခီဖျိတၢ်ကဟုကယာ်က့ၤပဟံၣ်ဖိဃီဖိ, မၤကျၢၤမၤလဲၢ်ထီၣ်နဒဲ ခီဖျိတၢ်ကဟုကယာ်က့ၤပဟံၣ်ဖိဃီဖိ. မၤတနံၤပကတိၤသကိးတၢ်, ဒီးယဖိမုၣ်ဒီးအပၢ်ကတိၤသကိးတၢ်, ဒီးအဝဲတဲဒၣ်ဒ်အံၤ ပၢ်ဧၢ, ပအဲၣ်ဒိးအိၣ်သကိးမိၢ်ပၢ် ဒီးဖိသ့ၣ်တဖၣ် မဲာ်ပှဲၤလီၤနါပှဲၤစးလီၤ. နတအဲၣ်ဒိးဟဲက့ၤအိၣ်ဒီးပှၤဧါ. ဖဲန့ၣ်န့ၣ်ဒီးအပၢ်တဲဝဲဒၣ်ဒ်အံၤ, ယတက့ၤဒံးဘၣ်, ယကက့ၤဆူကစၢၢ်ခိၣ်ဒီး ယကက့ၤအိၣ်သကိးဒီးယဒီပုၢ်ဒီဝဲၢ်တဖၣ်နီၤ. ဘျီဒီးယသူၣ်န့ၢ်အခံ, ယသူၣ်န့ၢ်အခံဒီးယတဲအီၤလၢ တဲဘၣ်နပၢ်နီၤ, ဒ်နမ့ၢ်ပၢ်တဂၤအသိးန့ၣ်န့ၣ်နီၤ, နဘၣ်မၤဒ်နမူနဒါ, နမူနဒါတလၢပှဲၤဒံးဘၣ်နီၤ. ဒီးယဖိမုၣ်န့ၣ် အဝဲယတဲဒ်န့ၣ်ဘျီန့ၣ် အဝဲတတူၢ်လိာ်ယၤဘၣ်ဒီးတတဲဝဲဘၣ်. ဒီးယတဲအီၤဒ်ဖိမုၣ်, ယသူၣ်န့ၢ်နခံန့ၣ်တဘၣ်ဘၣ်နီၤ, ဘၣ်ဆၣ်သနာ်က့ဒီးပာ်နသးလဲၣ်လဲၣ်, နတၢ်ဒိၣ်ထီၣ် နတၢ်အိၣ်မူလၢနဒိၣ်ထီၣ်ခဲအံၤန့ၣ်န့ၣ်ဒီး တမ့ၢ်လၢနမိၢ်နပၢ်လုၢ်အီၣ်နၤ, နမိၢ်နပၢ်ဒုးဒိၣ်ထီၣ်နၤဘၣ်, မ့ၢ်ဒၣ်ကစၢ်ယွၤဒုးဒိၣ်ထီၣ်နၤ, ကစၢ်ယွၤလုၢ်အီၣ်နၤလီၤ. အဃိန့ၣ် အမိၢ်အဲၣ်ဒိးလၢနကအိၣ်မူလၢတၢ်ဆိၣ်ဂ့ၤအဖီခိၣ်, အိၣ်မူလၢတၢ်ဆိၣ်ဂ့ၤအဖီခိၣ်, နကဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤ. နမ့ၢ်ဆိကမိၣ်လီၤလၢ ယမိၢ်အိၣ်တကျိၤ ယပၢ်အိၣ်တကျိၤအဃိန့ၣ်န့ၣ်ဒီး ပှၤလၢ ခီမီန့ၣ် အဝဲသးလီတၢ်အဲၣ်တၢ်ကဟုကယာ်န့ၣ်န့ၣ်ဒီး တမၤန့ၢ်ဝဲအဃိ, ဘၣ်ဆၣ်သနာ်က့န့ၣ်န့ၣ် ယတဲအီၤ ကစၢ်ယွၤကမၤကလၢၤနၤ, ကစၢ်ယွၤကဆိၣ်ဂ့ၤနၤနီၤ. အဃိန့ၣ်န့ၣ် ပာ်ဒိၣ်ကစၢ်ယွၤ လၢနတၢ်မၤလိမၤဒိးအပူၤနီၤ. အဝဲန့ၣ်န့ၣ်ဒီး ခဲအံၤမ့ၢ်ပှၤဃုတၢ်ကူၣ်ဘၣ်ကူၣ်သ့တဂၤအသိးန့ၣ်န့ၣ်ဒီး လၢအဝဲအသးအနံၣ်အလါန့ၣ်န့ၣ်ဒီး ကျဲးစၢးဝဲ လၢတၢ်မၤလိအပူၤ, ဒီးတဘျီဃီန့ၣ်အိၣ်ဒီးအတၢ်တိာ်သ့ၣ်တဖၣ်, အတၢ်မုၢ်လၢ်သ့ၣ်တဖၣ် လၢမုၢ်တနံၤန့ၣ်န့ၣ်ဒီး ခီမီန့ၣ် ယကဘၣ်ကဲထီၣ်ဝဲဒၣ် ခီမီန့ၣ် ခိၣ်နၢ်တခါခါတမံၤမံၤ, အဃိန့ၣ် အဝဲအကျဲးစၢးဝဲဒၣ်လီၤ. အဃိန့ၣ်ဒီးယထံၣ်လၢ အဝဲမ့ၢ်ဖိတဂၤလၢအသးစၢ်ဂ့ၤမး, ဒီးမ့ၢ်ဖိတဂၤလၢ ခီမီန့ၣ် ဒိကနၣ်စ့ၢ်ကီးမိၢ်ပၢ်အကလုၢ်, ဒီးကျဲးစၢးဝဲဒၣ်အဂ့ၤကတၢၢ်လီၤ. အဃိန့ၣ်န့ၣ်ဒီး ပထံၣ်ဘၣ်လၢ ပကဘၣ်မၤကျၢၤမၤလဲၢ်ထီၣ် ပတၢ်ကဟုကယာ်က့ၤပဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ်ဒီး မ့ၢ်တၢ်လၢအရ့ဒိၣ်ဝဲ, မ့ၢ်တၢ်လၢအကါဒိၣ်ဝဲ, ဘၣ်မနုၤလဲၣ်န့ၣ်န့ၣ်ဒီး ဖိသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး လိၣ်ဘၣ်ဝဲဒၣ်မိၢ်ပၢ်အတၢ်အဲၣ်တၢ်ကဟုကယာ်, ဒ်န့ၣ်အသိးန့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိတၢ်ဘၣ်ထွဲမုာ်သကိးသးစ့ၢ်ကီးန့ၣ်န့ၣ်ဒီး မါစ့ၢ်ကီးလိၣ်ဘၣ်ဝဲဝၤအတၢ်အဲၣ်, ဝၤစ့ၢ်ကီးလိၣ်ဘၣ်န့ၣ် မါအတၢ်အဲၣ်တၢ်ကဟုကယာ်လီၤ. အဃိန့ၣ်ဒီး ပမ့ၢ်အိၣ်သကိးဆိးသကိး လၢတၢ်လီၢ်တပူၤဃီတတီၤဃီ, ဒီးမူသကိးလဲၤသကိး န့ၣ်န့ၣ်ဒီး ယနာ်လၢ ဟံၣ်တဖျၢၣ်အပူၤန့ၣ်န့ၣ်ဒီး ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိးန့ၣ်ဒီး တၢ်ခဲလၢာ်ကဘၣ်လီၢ်ဘၣ်စးဝဲလီၤ. ပထံၣ်ဘၣ်လၢ စီၤယိၤဘးအဟံၣ်ဖိဃီဖိဒူၣ်ဖိထၢဖိတဖၣ်န့ၣ်န့ၣ်ဒီး ပသ့ၣ်ညါလၢဖဲလၢလံာ်ယိၤဘးအဆၢဒိၣ် 1 အဆၢဖိ 4 န့ၣ် ပာ်ဖျါဝဲဒၣ်လၢ အဖိခွါတဖၣ်န့ၣ် လဲၤဝဲဒီးမၤတၢ်အီၣ်တၢ်အီလၢအဟံၣ်ပူၤ တဂၤလၢအနံၤဒၣ်ဝဲ, တဂၤလၢအနံၤဒၣ်ဝဲဒီး မၢလီၤတၢ်ကိးန့ၢ်အဒီပုၢ်ဝဲၢ်မုၣ်သၢဂၤ ဒ်သိးကအီၣ်တၢ်အီတၢ်ဒီးအီၤလီၤ. ဖဲအံၤန့ၣ်န့ၣ် မ့ၢ်ဝဲဒၣ်စီၤယိၤဘးအဟံၣ်ဖိဃီဖိအိၣ်ဒီး တၢ်အဲၣ်တၢ်ကွံ, တၢ်ပာ်သးတဖျၢၣ်ဃီ, ဖဲအဖိခွါတဖၣ်အတၢ်အိၣ်ဖျဲၣ် အနံၤအိၣ်ဖျဲၣ်ဆၢက့ၤ အ birthday အဆၢကတီၢ်န့ၣ် ကိးဃုာ်ဝဲဒၣ်ဒီးအဒီပုၢ်ဝဲၢ်မုၣ်သ့ၣ်တဖၣ်လီၤ. မ့ၢ်တၢ်ပာ်သးတဖျၢၣ်ဃီ, ဒီးပမ့ၢ်ကွၢ်ကဒီးလၢအဆၢဖိ 5 ဒီးဆူညါန့ၣ် စီၤယိၤဘးန့ၣ်မ့ၢ်ပၢ်တဂၤလၢ အအံးက့ၤကွၢ်က့ၤကဟုကယာ်က့ၤအဟံၣ်ဖိဃီဖိ ဂ့ၤဒိၣ်မးန့ၣ်လီၤ. ဖဲခ့ခါဆၢကတီၢ်အဝဲန့ၣ်န့ၣ် အါတက့ၢ် တၢ်ကွၢ်ကပာ်ကွၢ်တလီၤဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်အဃိန့ၣ်န့ၣ်ဒီး ပထံၣ်ဘၣ်လၢစီၤယိၤဘးအဝဲသိၣ်လိဝဲဒၣ်အဖိသ့ၣ်တဖၣ် ဒီးအဖိခွါသ့ၣ်တဖၣ် မၤတၢ်အိၣ်ဖျဲၣ်နံၤအိၣ်ဖျဲၣ်ဆၢက့ၤအဃိန့ၣ်ဒီး စံးထီၣ်ပတြၢၤကစၢ်ယွၤ ဒီးကွဲဃုာ်စ့ၢ်ကီးဒီးအဒီပုၢ်ဝဲၢ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ယဖိမုၣ်ဒိၣ်အဝဲန့ၣ် မ့ၢ်ဟးတပူၤဂ့ၤတပူၤန့ၣ် အဝဲမၤလိတၢ်, ဒီးအဝဲဟဲက့ၤတဲယၤတၢ် လဲၤဝဲဒၣ်လၢလူၢ်သီဖီဒ့, ဒီးအဝဲတဲဒၣ်ဒ်အံၤဒဲး, မိၢ်ဧၢဒဲး, လၢ အန့ၣ်န့ၣ် ထံဒိၣ်အဆၢကတီၢ် ဒီးပလဲၤဘိၣ်မ့ၤန့ၣ် တၢ်မၤန့ၢ်တၢ်မၤလိအါမး လၢအဖံဘိၣ်ဘီၣ်တဂၤအိၣ်လီၤ. အန့ၣ်န့ၣ် နီၢ်အဲၣ်ထူန့ၣ် အကိးလၢဖံဘိၣ်ဘီၣ်တဂၤအိၣ်လီၤ. ယတဲနမၤလိန့ၢ်တၢ်မနုၤလဲၣ်. မိၢ်ဧၢဒဲး, အဖံတဂၤန့ၣ်န့ၣ် အဝဲန့ၣ်န့ၣ် မ့ၢ်သးကမၢတၢ်န့ၣ်ဒဲး တကိးပှၤညီအဂၤဘၣ်, ကိးထီၣ်ဒၣ်အဖိရၢအမံၤလီၤ. ဒီးအဖိရၢန့ၣ်န့ၣ် အခိၣ်ဖှံခံဖှံ, မၤတၢ်စးလၢအဒိၣ်ကတၢၢ်တုၤလၢအဆံးကတၢၢ်တဂၤလီၤ. ခီမ့ၢ်အဲၣ်ဒိးပာ်ဖျါထီၣ်တၢ်သးတဖျၢၣ်ဃီ, တၢ်မၤသကိးတၢ်, မ့ၢ်ပှၤမ့ၢ်ဖိသ့ၣ်တဖၣ်လၢဒိကနၣ်မိၢ်အကလုၢ်, ဒီးမိၢ်စ့ၢ်ကီးန့ၣ်န့ၣ်ဒီး ခီမ့ၢ်န့ၣ်မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ လၢဖိသ့ၣ်တဖၣ်ဒိကနၣ်အကလုၢ်စ့ၢ်ကီးန့ၣ်လီၤ. ဒီးလဲၤကဒီးဝဲဒၣ်လၢအန့ၣ်န့ၣ် ဒ့ခွါသရၣ်သးဒ့အဟံၣ်, အဝဲလဲၤတဘျီဃီန့ၣ်န့ၣ်ဒီးထံၣ်ဝဲဒၣ်လၢ အန့ၣ်န့ၣ် အဖိမုၣ်ဆါ အဖိမုၣ်အိၣ်တဆူၣ်, အဖိမုၣ်အိၣ်တဆူၣ်တဘျီဃီန့ၣ်န့ၣ် အမိၢ်အိၣ်လၢအဖိမုၣ်အကပၤ အပၢ်အိၣ်လၢအဖိမုၣ်ကပၤ ကဟုကယာ်ဝဲ စံးဝဲဒီးဒုးအီဝဲကသံၣ်ဖီၣ်, ဘျီအဝဲတဲဒၣ်ဒ်မိၢ်ဧၢဒီး ခီပညီန့ၣ်န့ၣ်ဒီး ဖိတဂၤအံၤန့ၣ်န့ၣ် မၤန့ၢ်ဝဲဒၣ် တၢ်ကဟုကယာ်လၢလၢပှဲၤပှဲၤ လၢမိၢ်သ့ၣ်တဖၣ်အအိၣ်လီၤ. အဝဲလိၣ်ဘၣ်ဝဲဒၣ်တၢ်အဲၣ်တၢ်ကွံ တၢ်လၢယဖိမုၣ်ဒိၣ်အဝဲန့ၣ်န့ၣ် လိၣ်ဘၣ်တၢ်အဲၣ်တၢ်ကွံ တဘျီဃီန့ၣ် အဝဲမ့ၢ်အိၣ်တဆူၣ်န့ၣ်န့ၣ် အဲၣ်ဒိးတၢမၢနမံလၢအကပၤ, အဲၣ်ဒိးတၢမၢနကဟုကယာ်အီၤ, ဒီးဒ်န့ၣ်အသိးန့ၣ်န့ၣ်ဒီး အဝဲတဲဒၣ်ဒ်ဒီး တၢ်အပုၢ်ခံဂၤန့ၣ်ဆံးန့ၣ်, အပုၢ်ခံဂၤဆံးဘျီဒီး နဘၣ်မံလၢအပုၢ်ခံဂၤအကပၤ, ဘျီအဝဲတဲဒၣ်ဒ်မိၢ်ဧၢဒီး အန့ၣ်န့ၣ်ဟ့ၣ်အီၤယၤအခွဲးတလါဖိလၢယကမံလၢနကပၤမၢ် တဲဒၣ်. ဒီးယဆိကမိၣ်လီၤ, စးထီၣ်လၢအပုၢ်ခံဂၤအိၣ်န့ၣ်န့ၣ်ဒီး ခီပညီန့ၣ် အဝဲတဒိးန့ၢ်ဘၣ်ဝဲတၢ်အဲၣ်တၢ်ကဟုကယာ်ဘၣ်. အဃိန့ၣ် ဘၣ်ဃ့က့ၤဝဲဒၣ်တၢ်အဲၣ်တၢ်ကဟုကယာ်လၢမိၢ်, အဃိန့ၣ်ဒီး ခဲအံၤန့ၣ်န့ၣ် အဝဲဖဲးကပၤဝဲဒၣ် အပုၢ်လၢခံဂၤတဂၤ အပုၢ်ဒ့မုၣ်တဂၤန့ၣ်န့ၣ် ဖဲးကပၤလၢတၢ်ကပၤဒီး အဝဲမံက့ၤလၢယကပၤ, ဒီးအပုၢ်တဂၤန့ၣ် ကိးကိးကိးမုၢ်နၤဒဲး, မိၢ်တၢ်ဂိာ်ယသး, မိၢ်ယမံတန့ၢ်ဘၣ်, မိၢ်ယဘ့ၣ်သး, ဒီးဖိမုၣ်ဧၢ ဒီးယဘၣ်ဂဲၤဆၢထၢၣ်, ယဘၣ်ဂဲၤဆၢထၢၣ် ဒုးအီအန့ၣ်ကသံၣ်ဖီၣ်ဒီး ဒုးဖှူန့ၢ်အီၤကသံၣ်ဖီၣ်, ဒီးဘၣ်အန့ၣ် ခီပညီန့ၣ်န့ၣ် ဘၣ်ဟ့ၣ်အီၤတၢ်အဲၣ်တၢ်ကွံ. အဃိန့ၣ်န့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိတဒူၣ်အတၢ်ဘၣ်ထွဲစ့ၢ်ကီးန့ၣ်န့ၣ်ဒီး လိၣ်ဘၣ်စ့ၢ်ကီးတၢ်ကဟုကယာ် လၢဟံၣ်တဖျၢၣ်အပူၤအဃိန့ၣ်န့ၣ်ဒီး ပတၢ်ဘၣ်ထွဲလိာ်သကိးသး မိၢ်ပၢ်လၢအလီၢ် ဖိလၢအလီၢ် ပကဘၣ်မူသကိးလဲၤသကိး ပှဲၤဒီးတၢ်အဲၣ်တၢ်ကွံလီၤ. ဒ်လံာ်စီဆှံပာ်ဖျါဝဲဒၣ်အသိးန့ၣ် စီၤယိၤဘးန့ၣ်အိၣ်ဒီးအဖိအဂၤ 10, ဖိခွါနွံဂၤဒီးဖိမုၣ်သၢဂၤလီၤ. ဒီးစံးဝဲဒၣ် တၢ်စံးဝဲဒၣ်လၢ တၢ်လၢကီၢ်မုၢ်ထီၣ်တကပၤအံၤန့ၣ်န့ၣ်ဒီး ပိာ်မုၣ်လၢအဒိၣ်တၢ်ဂ့ၤထဲသိးဒီး စီၤယိၤဘးအဖိမုၣ်န့ၣ်တအိၣ်ဘၣ်. အဃိန့ၣ်န့ၣ်ဒီးလၢဟံၣ်တဖျၢၣ်အပူၤ လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်အပူၤစ့ၢ်ကီးန့ၣ်ဒီး ပကဘၣ်ပာ်သူၣ်ပာ်သးက့ၤ လၢမိၢ်ပၢ်အလီၢ်, ပကဘၣ်ကဟုကယာ်က့ၤဖိမုၣ်ဖိခွါသ့ၣ်တဖၣ်, ဒ်န့ၣ်အသိးဖိသ့ၣ်တဖၣ်စ့ၢ်ကီးန့ၣ် လၢအလီၢ်န့ၣ်ဒီး ကဘၣ်ဒိကနၣ်စ့ၢ်ကီးမိၢ်ပၢ်အကလုၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ် မၤကျၢၤမၤလဲၢ်ထီၣ်နဒဲခီဖျိ တၢ်ဃုထံၣ်န့ၢ်တၢ်မၤစၢၤလၢပကရၢအဂီၢ်. ပထံၣ်ဘၣ်လၢလံာ်စီဆှံအပူၤ စီၤအၣ်ဒြ့ အဝဲထံၣ်န့ၢ်ဝဲဒၣ်ဖိသၣ်တဂၤ, ပထံၣ်န့ၢ်အီၤဖဲလံာ်ယိၤဟၣ်အဆၢဒိၣ် 6 အဆၢဖိ 8, 9 န့ၣ်န့ၣ် ပာ်ဖျါဝဲဒၣ်လီၤ. အပျဲၢ်အဘီၣ်စီၤပ့းတရူးန့ၣ်န့ၣ် အဒီပုၢ်ဝဲၢ်စီၤအၣ်ဒြ့ ဒီးတဲဒၣ်ဒ်အံၤ, တဲဝဲဒၣ်ကစၢ်ခရံာ်ဒ်အံၤ, တဲဒၣ် ဖိသၣ်အိၣ်ဖဲအံၤတဂၤ, အကိာ်အိၣ်ဝဲဒၣ်ယဲၢ်ဖျၢၣ်, ဒီးအညၣ်ခံဘ့ၣ်, ပှၤဂီၢ်မုၢ်အါထဲအံၤန့ၣ်န့ၣ်ဒီး အန့ၣ်န့ၣ်ကိာ် ဒီးညၣ်ကလၢဝဲလၢပှၤဂီၢ်မုၢ်အဂီၢ်ဒ်လဲၣ်. ဖဲန့ၣ်န့ၣ်ဒီးကစၢ်ခရံာ် အဝဲ ခီပညီန့ၣ် မၢဝဲဒၣ်ပှၤကညီသ့ၣ်တဖၣ် ဆ့ၣ်နီၤဝဲဒၣ်လၢတၢ်လီၢ် လၢအဆ့ၣ်နီၤဝဲဒၣ် ခီပညီန့ၣ် ဆ့ၣ်နီၤဝဲဒၣ်လၢနီၢ်အဖီခိၣ်, ဒီးတဘျီဃီန့ၣ် ဆ့ၣ်နီၤဝဲတဂ့ၤတဂ့ၤ, ဒီးဂံၢ်ကွၢ်ဝဲဒၣ် ပှၤခဲလၢာ်န့ၣ်အိၣ်ဝဲဒၣ် 5000, အဃိန့ၣ်န့ၣ် ဆ့ၣ်နီၤဝဲဒၣ်တကူၣ်သ့ၣ်န့ၣ်န့ၣ်ဒီး ခီပညီန့ၣ် ဘၣ်တၢ်ဂံၢ်ကွၢ်က့ၤဝဲဒၣ်နီၣ်ဂံၢ် တဂၤဘၣ်တဂၤအနီၣ်ဂံၢ်န့ၣ် ခဲလၢာ်န့ၣ်အိၣ်ဝဲဒၣ် 5000 ဂၤန့ၣ်လီၤ. ဖဲန့ၣ်န့ၣ်ဒီးကစၢ်ခရံာ်န့ၣ် စံးထီၣ်ဝဲဒၣ်ကိာ်ဒီးစံးထီၣ်ပတြၢၤ တၢ်အဘျုးအဖှိၣ် ဝံၤတဘျီဃီန့ၣ် ဟ့ၣ်လီၤဝဲဒၣ်လၢပှၤလၢအဆ့ၣ်နီၤသ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်အစုပူၤ, ဒီးညၣ်စ့ၢ်ကီးန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢဖဲအဝဲသ့ၣ်တဖၣ်န့ၣ် အဲၣ်ဒိးအီၣ်ဝဲဒၣ်န့ၣ်န့ၣ်ဒီး ဟံးန့ၢ်အီၣ်ဝဲဒၣ်သ့ဝဲဒၣ်စ့ၢ်ကီးန့ၣ်လီၤ. တဘျီန့ၣ်န့ၣ်ဒီး အန့ၣ်န့ၣ် သရၣ်သ့ၣ်တဖၣ် သရၣ်သမါသ့ၣ်တဖၣ် ကီၢ်ခိၣ်ကီၢ်နၢ်သ့ၣ်တဖၣ် ဟဲဘါသကိးယွၤလၢယတၢ်အိၣ်ဖှိၣ်အပူၤ ဖဲန့ၣ်ဒီး ပမၢဝဲဒၣ်ဟံၣ်ဖိဃီဖိတဒူၣ်န့ၣ်န့ၣ်ဒီး အန့ၣ်ဖီအီၣ်န့ၢ်သရၣ်အတၢ် ပတဲခံဂၤအဂီၢ်လီၤ. ဘၣ်ဆၣ်သနာ်က့ဒီးတုၤလၢပလဲၤန့ၣ် ပလဲၤယဲၢ်ဂၤ, ပလဲၤယဲၢ်ဂၤဒီးပတပာ်သူၣ်ပာ်သးဘၣ် ပလဲၤဒီးပနံၣ်တူၢ်နံၣ်တၢ်, အဝဲန့ၣ်န့ၣ် ဟံၣ်ကစၢ်တဂၤလၢအဖီအီၣ်တၢ်န့ၣ် အိၣ်လၢတၢ်ကပၤလၢသ့ၣ်မုၢ်ဒ့ကပၤ အိၣ်ဒီးသးဝံၣ်ထီၣ်ဝဲဒၣ်ဒီး ကိာ်ယဲၢ်ဖျၢၣ်ညၣ်ခံဘ့ၣ်, မ့ၢ်ဝဲဒၣ်ယွၤတၢ်ဆိၣ်ဂ့ၤ. ဘျီယကွၢ်ဟ့ၣ်သံပသံအမဲာ်, ယကွၢ်ဟ့ၣ်သံပသံအမဲာ် ဘျီယဆိကမိၣ်မ့ၢ် ပှၤတဂၤယတဲကလၢနီၣ်ဂံၢ်ခံလီၤ, နာ်သက့န့ၣ် ပလဲၤနီၣ်ဂံၢ်ယဲၢ်အဃိန့ၣ်န့ၣ်ဒီး ဘၣ်သ့ၣ်သ့ၣ်မ့ၢ်အကသူဟီၣ်ဘီၣ်ကတလၢအဃိဧါနီၤ. ဖဲန့ၣ်ဒီးယကွၢ် ပလဲၤထီၣ် ပလဲၤထီၣ်ဒီး မ့ၢ်ဘၣ်အီၣ်စီၤမ့ၢ်ဒီး ယသးအီၣ်စီၤမ့ၢ်လီၤမး, ဒီးယမ့ၢ်တဘၣ်အီၣ်မ့ၢ်နာ်က့န့ၣ် ယတအီၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ပအီၣ်ပသဲအံၤမ့ၢ်န့ၣ်န့ၣ်ဒီး ပသ့ၣ်ညါလၢကသူဒီးတလၢာ် မ့ၢ်ဒီးတလၢာ်, ယဟဲက့ၤလီၤ, ပဟဲက့ၤလီၤဘျီဒီး ယလဲၤလၢအအိၣ်လီၤ, နအိၣ်ဒီးနဘၣ်ဟးသးဝံၣ်တၢ်သးဝံၣ်မနုၤတယုၢ်ဒ်န့ၣ်လဲၣ်. အဝဲဒၣ်အိၣ်ဒီးဖျိးလၢသးထးခိၣ်, အိၣ်ဒီးဖျိးလၢသးထးခိၣ်အဃိန့ၣ်န့ၣ်ဒီး တမ့ၢ်လၢကသူတလၢမ့ၢ်တလၢအဃိန့ၣ်န့ၣ် သးသးဝံၣ်ဘၣ်ဒီး အိၣ်ဒၣ်သးသးဝံၣ်စံးထီၣ်ပတြၢၤကစၢ်ယွၤလီၤ. လၢတၢ်သူၣ်ခုသးခုအပူၤဆၢတူၢ်လိာ်ပှၤမ့ၢ်နီၤ, ဆၢတူၢ်လိာ်ပှၤဘျီဒီး သးဝံၣ်ထီၣ်ဝဲဒၣ်ဒ်န့ၣ် လၢပဆိကမိၣ်သးလၢမ့ၢ်ကသူတလၢမ့ၢ်တလၢအဃိန့ၣ်န့ၣ်ဒီး သးဝံၣ်ဝဲဒ်န့ၣ်ဧါန့ၣ်န့ၣ်လီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢကစၢ်ခရံာ် လၢအဝဲအိၣ်ဒီးအစိကမီၤတဂၤအံၤန့ၣ် ဆိၣ်ဂ့ၤတၢ်သ့, ဒီးဒ်န့ၣ်အသိးန့ၣ်န့ၣ်ဒီး တၢ်ဆံးတၢ်စှၤလၢအမ့ၢ်ဝဲဒၣ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်အံၤစ့ၢ်ကီးန့ၣ်ဒီး လၢဝဲဒၣ်လၢပှၤ5000 ဂၤ, ဒီးပှၤ5000 ဂၤန့ၣ် ဘၣ်ဘျုးဘၣ်ဖှိၣ်အသိးန့ၣ်န့ၣ်ဒီး ပဝဲလၢအမ့ၢ် ခရံာ်တၢ်အိၣ်ဖှိၣ်, ပဝဲလၢအမ့ၢ် ပှၤမၤသကိးတၢ် တၢ်ကရၢကရိဖိသ့ၣ်တဖၣ်, ကရၢဖိသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး လၢပတၢ်ဘၣ်ထွဲ လၢတၢ်မၤသကိးတၢ် လၢတၢ်ကဲဘျုးလၢပကရၢအဂီၢ်စ့ၢ်ကီးန့ၣ်န့ၣ်ဒီး ဒ်စီၤအၤဒြ့သ့ထံၣ်န့ၢ်ဝဲဒၣ်တၢ်အဆံးဆံးဖိဒီး ဒုးကဲထီၣ်ဝဲဒၣ်လၢတၢ်ဘျုးတၢ်ဖှိၣ်လၢပှၤအါဂၤအဂီၢ်သ့ဝဲဒၣ်အသိးန့ၣ် တၢ်ကဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်န့ၣ်ဒီး လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပတၢ်ကရၢကရိအပူၤမ့ၢ်ဂ့ၤ, ပသ့ၣ်ညါစ့ၢ်ကီးလၢပအိၣ်ဒီး ပခိၣ်ပနၢ်သ့ၣ်တဖၣ်လၢအိၣ်ဒီးတၢ်သုးတၢ်ကျဲၤဂ့ၤဒိၣ်မးလီၤ. ပဟဲအိၣ်လၢပဆီထံသီတၢ်အိၣ်ဖှိၣ်န့ၣ်ဒီး ပတၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲ အိၣ်ဒီးအတၢ်သုးတၢ်ကျဲၤသ့ၣ်တဖၣ်ဂ့ၤဒိၣ်မးလီၤ. ထီဘိန့ၣ်န့ၣ်ဒီး ပထံၣ်ဘၣ်လၢပတံၤသရၣ်သးဒ်န့ၣ်ဒီး အဝဲပတြၢၤဘၣ်ဝဲဒၣ်ဆီထံသီတၢ်အိၣ်ဖှိၣ်, ဒီးအဝဲစံးဘျုးဝဲဒၣ်ဆီထံသီတၢ်အိၣ်ဖှိၣ် အသိးန့ၣ်န့ၣ်ဒီး ပဝဲနာ်သက့န့ၣ်န့ၣ်ဒီး ပမၤလိန့ၢ်တၢ်အါမး, ဒီးပတဲလီၤ ပမ့ၢ်က့ၤလၢပတၢ်အိၣ်ဖှိၣ်န့ၣ်န့ၣ်ဒီး ထဲအံၤဒ်န့ၣ်န့ၣ်ဒီး တမ့ၢ်လၢပမၤကထီၣ်ဘးဘၣ်. ယဲယမ့ၢ်တဲလၢယမ့ၢ်က့ၤလၢယတၢ်အိၣ်ဖှိၣ်န့ၣ်န့ၣ် တမ့ၢ်လၢယမၤကထီၣ်ဘးဘၣ်, ယသ့ၣ်ညါလၢ ယသ့ၣ်နီၣ်လၢတံၤတၢ်တဲဒၣ် ဖိဒိၣ်မုၣ်, နမ့ၢ်က့ၤန့ၣ် ယကလဲၤပိာ်နခံ, ဒီးဂၤလၢ ကဲထီၣ်ညါတၢ်ဂံၢ်တၢ်ဘါလၢယဂီၢ်န့ၣ်လီၤ. ဘၣ်မနုၤလဲၣ်န့ၣ်န့ၣ်ဒီး ပခိၣ်ပနၢ်သ့ၣ်တဖၣ်န့ၣ် ပလိၣ်ဘၣ်အီၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢကလဲၤဒီးပှၤလီၤ. ဒီးယသ့ၣ်နီၣ်လၢယမၤတၢ်လၢတၢ်မၢလီၤအခါ နဘၣ်ဟ့ၣ် နဘၣ်ဆှၢတၢ်ဘါဒီးနၤ, နဘၣ်ကျဲၤလီၤတၢ်ရဲၣ်တၢ်ကျဲၤဒီးနၤ, နဘၣ်သိၣ်လိတီၤဘျီကၠိဖိ, သိၣ်လိစ့ၢ်ကီး morning chapel, ဒီးဒ်န့ၣ်အသိးတၢ်ဘၣ်ထွဲဒီးပှၤသးစၢ်ကၠီတၢ်သူၣ်ဝံၣ်သးဆၢ, တဘျီဘျီန့ၣ်န့ၣ် အိၣ်ဘှံးတချုးဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး တၢ်ဆိကမိၣ်န့ၣ်န့ၣ် ဖဲနမံနီၤအဆၢကတီၢ်န့ၣ်န့ၣ်ဒီး နတၢ်ဆိကမိၣ်န့ၣ်ပၢၢ်ထီၣ်လၢ အီၤ လၢတၢ်ဆၢကတီၢ်ဒ်သိးအံၤအခါ ယအိၣ်တဂၤလီၤ. ဒီးယခိၣ်ယနၢ်ရၢန့ၣ် မ့ၢ်ဟဲကွၢ်စိအီၤယၤန့ၣ်, ဒီးမ့ၢ်ဟဲဟ့ၣ်အီၤယၤ, မ့ၢ်ဟဲဟ့ၣ်ဂံၢ်ဘါအီၤယၤန့ၣ်, ဒီးဒ်န့ၣ်အသိးန့ၣ်န့ၣ်ဒီး အိၣ်ထဲမိၢ်လုၢ်ပၢ်လၢ်မ့ၢ်နီၤ, ထဲပှၤသုးခိၣ်ဖိသ့ၣ်တဖၣ်အဃိန့ၣ်န့ၣ်ဒီး ပဖျိထီၣ်သီသီန့ၣ်န့ၣ်ဒီး အခီပညီန့ၣ်န့ၣ်ဒီး ကစၢ်ယွၤအကလုၢ်ကထါလၢ ပကသိၣ်လိအီၤ ဟံးစုနဲၣ်ကျဲအီၤန့ၣ်န့ၣ်ဒီး ပဂံၢ်စၢ်ဘါစၢ်. အဃိန့ၣ်န့ၣ် ပအဲၣ်ဒိးလီၤထဲကီၢ်ခိၣ်ကီၢ်နၢ် ခိၣ်အ့ၡၢၣ်ခိၣ်နၢ်ရၢန့ၣ် ကဟဲအိၣ်သကိးပှၤ, ဟဲဟ့ၣ်ဂံၢ်ဘါပှၤ, ဟဲမၤစၢၤပှၤလီၤ. ဘၣ်မနုၤလဲၣ်န့ၣ်န့ၣ်ဒီး ယဲယၤဒ်န့ၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ် ယအိၣ်ဒီးယတၢ်တိာ်, ယပာ်လီၤယသးလၢ ယတၢ်မၤလၢတၢ်မၢလီၤသုးခိၣ်ဖိအကျါန့ၣ် မ့ၢ်ဒၣ် ယကဆှၢက့ၤသးသမူသ့ၣ်တဖၣ်ဆူခရံာ်အအိၣ်လီၤ. ဒီးယသ့ၣ်ညါစ့ၢ်ကီးလၢ ဖဲလၢပပာ်လီၤပသးဒ်န့ၣ်အဆၢကတီၢ်န့ၣ်ဒီး ပအိၣ်ဒၣ်ပကဘၣ်ဃုကျဲလီၤ. ဒုၣ်တၢ်အီၣ်ဘါထုကဖၣ် ဟးရ့လိာ်မုာ်သကိးသးဒီးဟံၣ်ဖိဃီဖိတဖၣ် တၢ်မူထီၣ်ဂဲၤထီၣ်ဒ်အိၣ်ဒၣ်လၢကစၢ်ယွၤအစုပူၤလီၤ. အဃိန့ၣ်န့ၣ်ဒီး လၢတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤန့ၣ်န့ၣ်ဒီး ယမၤအီၤ 5 နံၣ် လၢလီၢ်ခံန့ၣ်န့ၣ် သ့ၣ်ညါလၢကစၢ်ယွၤဒုးမူထီၣ်ဂဲၤထီၣ်က့ၤတၢ်သးခုကစီၣ်တၢ်ဖံးတၢ်မၤ လၢထံမူလိၣ်တၢ်အိၣ်ဖှိၣ်မ့ၢ်ဂ့ၤ, လၢဃီထူရိတၢ်အိၣ်ဖှိၣ်မ့ၢ်ဂ့ၤ, ခဲအံၤန့ၣ်န့ၣ်ဒီး သရၣ်တၢ်အိၣ်ဖှိၣ်သရၣ်သ့ၣ်တဖၣ် လၢအမၤတံာ်တာ်န့ၣ်န့ၣ်ဒီး ပသ့ၣ်ညါလၢ ခရံာ်ဖိဟံၣ်ဖိဃီဖိအါထီၣ်, ဖဲယမၤအခါန့ၣ်န့ၣ်ဒီး ခရံာ်ဖိဟံၣ်ဖိဃီဖိစှၤဒူၣ်လီၤ. ဘၣ်ဆၣ်သနာ်က့ခဲအံၤန့ၣ်န့ၣ် ကဲထီၣ်တၢ်အိၣ်ဖှိၣ်တဖု ဒီးခရံာ်ဖိဟံၣ်ဖိဃီဖိအါထီၣ်အဃိန့ၣ်ဒီး တၢ်လၢပမၤအီၤသ့ၣ်တဖၣ်န့ၣ်န့ၣ်ဒီး ခီမ့ၢ်န့ၣ်န့ၣ်ဒီး ကစၢ်ယွၤဒုးမူထီၣ်ဂဲၤထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. အဃိန့ၣ်ဒီး ဖဲအံၤစ့ၢ်ကီးန့ၣ်န့ၣ် လၢပတၢ်ဟဲမၤလိတၢ် လၢပတၢ်အိၣ်ဖှိၣ် လၢပကီၢ်တဘ့ၣ်အံၤအပူၤစ့ၢ်ကီးန့ၣ် ပထံၣ်ဘၣ်လၢတၢ်အိၣ်ဖှိၣ်တဖုဘၣ်တဖု အဝဲသ့ၣ်တဖၣ်န့ၣ်ဂဲၤလိာ်လၢတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. အိၣ်ဒီး home cell သ့ၣ်တဖၣ် ဒီးဒ်န့ၣ်အသိးအိၣ်ဒီး တၢ်ထုကဖၣ်တဲာ်နံၤတဲာ်နၤ တၢ်ထုကဖၣ်ထးသွဲသ့ၣ်တဖၣ် ဒီးဒ်န့ၣ်အသိးတၢ်ဒုၣ်တၢ်အီၣ်တလါတဘျီ ဒီးပပိာ်မုၣ်ကရၢဝဲၤကျိၤစ့ၢ်ကီးန့ၣ် လၢအဝဲအကျဲအကျိၤအကွာ်စ့ၢ်ကီးန့ၣ် ဂဲၤလိာ်သပှၢ်ပှၢ် လၢတၢ်သးခုကစီၣ်ဒီးတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ် ဒီးလၢကရၢအတၢ်ဒိၣ်ထီၣ်ထီထီၣ်အဂီၢ်လီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ အန့ၣ်န့ၣ် ပတၢ်သးခုကစီၣ်အတၢ်ဖံးတၢ်မၤလၢမုၢ်မဆါတနံၤအံၤန့ၣ်န့ၣ်ဒီး တဒ်သိးလၢညါလၢပျၢၤ လၢမိၢ်ပၢ်ဖံဖုသ့ၣ်တဖၣ်အစိၤဘၣ်. လၢမိၢ်ပၢ်ဖံဖုသ့ၣ်တဖၣ်အစိၤန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်န့ၣ်န့ၣ်ဒီး ကမၤဘၣ်တၢ်သးခုကစီၣ်န့ၣ် ဘၣ်လဲၤလၢ သုးခိၣ်ဖိသ့ၣ်တဖၣ်အကျါ, ဘၣ်လဲၤလၢကလုာ်ဂၤသ့ၣ်တဖၣ်အကျါ ဒ်သိးအမ့ၢ်ဝဲဒၣ် နၤကဝါလါဟူသ့ၣ်တဖၣ်အကျါ, ဒီးပထံၣ်ဘၣ်လၢ ပခိၣ်ပနၢ်သရၣ်သမါလၢညါသ့ၣ်တဖၣ်လၢအလဲၤမၤတၢ်လၢကလုာ်ဂၤသ့ၣ်တဖၣ်အကျါန့ၣ်န့ၣ်ဒီး ဟဲက့ၤကိးဃုာ်ဝဲဒၣ်ဒီးဝးသ့ၣ်တဖၣ် လါဟူသ့ၣ်တဖၣ်, လၢယသဝီနာ်သက့န့ၣ် ဝးလါဟူဟဲအိၣ်အီၤလီၤ. အဝဲသ့ၣ်တဖၣ်န့ၣ်ဒိၣ်ထီၣ်ဘၣ်ဝဲဒၣ်, ဒီးအဝဲသ့ၣ်တဖၣ်န့ၣ်န့ၣ်ဒီး မၤလိတၢ် မၤလိတၢ်လၢတီၤကၠိတနီၤနီၤန့ၣ် အိၣ်လံာ်စီဆှံကၠိဝံၤဒီး က့ၤဝဲဒၣ်လၢအထံအကီၢ် လၢအတၢ်အိၣ်တၢ်ဆိးအလီၢ်စ့ၢ်ကီးန့ၣ်လီၤ. ခဲအံၤန့ၣ်န့ၣ်ဒီး တၢ်သုးတၢ်ကျဲၤ ကစၢ်ယွၤမၤလဲၢ်ထီၣ်ပဒဲ ခ ခီဖျိလၢပတၢ်ကရၢကရိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ပအိၣ်စ့ၢ်ကီးဒီးထံဖိကီၢ်ဖိသ့ၣ်တဖၣ် ပှၤဘၣ်သုးလီၢ်သုးကျဲသ့ၣ်တဖၣ်, ဒီးတဘျီဃီန့ၣ်န့ၣ်ဒီး ပအိၣ်စ့ၢ်ကီးဒီး လၢတၢ်မၤသကိးတၢ်န့ၣ် ပအိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤသ့ၣ်တဖၣ်, အဃိန့ၣ်န့ၣ်ဒီး ပထံၣ်ဘၣ်လၢ တၢ်သးခုကစီၣ်အလီၢ်အံၤန့ၣ်န့ၣ်ဒီး တလိၣ်လၢပဘၣ်လဲၤဆူထံဂၤကီၢ်ဂၤလၢၤဘၣ်. လၢပတၢ်အိၣ်တၢ်ဆိးအလီၢ်စ့ၢ်ကီးန့ၣ်န့ၣ်ဒီး ပထံၣ်ဘၣ်လၢ အန့ၣ်န့ၣ် သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပကဘၣ်မၤတၢ်သးခုကစီၣ်လၢအကျါန့ၣ် ထီဘိန့ၣ် ပသရၣ်တဲလီၤ. ပသရၣ်ဒိၣ်အဝဲတဲဝဲဒၣ်ထီဘိ လၢတလိၣ်လၢပဘၣ်လဲၤလၢၤလၢ တၢ်သးခုကစီၣ်အတၢ်ဖံးတၢ်မၤလၢတၢ်လီၢ်အယံၤလၢၤဘၣ်. မ့မ့ၢ်တခီန့ၣ်န့ၣ် လၢပခီၣ်ထံး လၢပသိးပကျါစ့ၢ်ကီးန့ၣ်န့ၣ်ဒီး ပဘၣ်မၤတၢ်သးခုကစီၣ်အတၢ်ဖံးတၢ်မၤအလီၢ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ တၢ်မၤလဲၤထီၣ် ပတၢ်ကရၢအံၤန့ၣ်န့ၣ်ဒီး ပတၢ်ကရၢကရိဖိအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီးတၢ် ဝဲၤကျိၤတကျိၤဘၣ်တကျိၤ တၢ်သးခုကစီၣ်တၢ်ဖံးတၢ်မၤ မ့ၢ်တၢ်လၢအဂ့ၤဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤန့ၣ်န့ၣ်ဒီး ခဲအံၤန့ၣ်န့ၣ် အါထီၣ်စ့ၢ်ကီးလၢပၢ်တၢ်ကရၢကရိ လၢတၢ်မၤသကိးတၢ်လၢတၢ်မၤလိလံာ်စီဆှံ နီၢ်နီၢ်န့ၣ်န့ၣ်ဒီး ကိးလၢပၢ်လီၤ. ဘၣ်ဆၣ်သနာ်က့ဒီး ပဝဲမိၢ်သ့ၣ်တဖၣ်န့ၣ် ပမ့ၢ်လဲၤန့ၣ်န့ၣ် ယဆိကမိၣ်လၢ အန့ၣ်န့ၣ် ကဂ့ၤမ့ၢ်နီၤ. ဘၣ်မနုၤန့ၣ် တၢ်မၤလိလံာ်စီဆှံန့ၣ် အန့ၣ်န့ၣ် ခီဖျိလၢပမၤလိဘၣ်ကစၢ်ယွၤအကလုၢ်ကထါလံာ်စီဆှံအဃိန့ၣ်န့ၣ်ဒီး ပမၤန့ၢ်ဘၣ်သးအတၢ်ဂံၢ်တၢ်ဘါ ဘၣ်မနုၤန့ၣ်န့ၣ် တနံၤတနံၤန့ၣ် ဒ်သိးပကအီၣ်ဘၣ်အီဘၣ် ဒ်သိး ပဟၢဖၢမ့ၢ်သးဝံၣ်န့ၣ် ပကအီၣ်တၢ်အီၣ်လၢနီၢ်ခိလီၤန့ၣ်န့ၣ်ဒီး ပဃုအီၣ်အီၤ ဒီးပအီၣ်ဒီး ပဟၢဖၢကၢ ဒီးပသးခု အဃိန့ၣ် နီၢ်သးအတၢ်အီၣ်နာ်က့န့ၣ်န့ၣ်ဒီး ဒ်မ့ၢ်ဝဲဒၣ် ကစၢ်ယွၤအကလုၢ်ကထါနာ်သက့န့ၣ်န့ၣ်ဒီး သုတမ့ၢ်ထဲလၢ ပသရၣ်ဒိၣ်န့ၣ် သိၣ်လိပှၤလၢမုၢ်လွံၢ်နံၤတခါတဂ့ၤ, လၢပၢ်တၢ်မၤလိစ့ၢ်ကီးန့ၣ်ဒီး ပမ့ၢ်လဲၤန့ၣ်န့ၣ်ဒီး ပကမၤန့ၢ်အါထီၣ်ဘၣ်သးအတၢ်ဂံၢ်တၢ်ဘါ, ပကမၤန့ၢ်အါထီၣ်ဘၣ်စ့ၢ်ကီး ကစၢ်ယွၤအကလုၢ်ကထါလီၤ. အဃိန့ၣ်ဒီး ယနာ်သပှၢ်ကတၢၢ်စ့ၢ်ကီးလၢတၢ်မၤသကိးတၢ် လၢပကရၢအတၢ်ဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤ, လၢပတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤန့ၣ်န့ၣ်ဒီး တၢ်ထုကဖၣ်န့ၣ်မ့ၢ်တၢ်လၢအကါဒိၣ်ဝဲ, ဒီးဒ်န့ၣ်အသိးတၢ်မၤလိကစၢ်ယွၤအကလုၢ်ကထါ လၢပကဟံးန့ၢ်သးအတၢ်ဂံၢ်တၢ်ဘါစ့ၢ်ကီးန့ၣ်န့ၣ်ဒီး မ့ၢ်တၢ်လၢအလိၣ်ဝဲအဃိန့ၣ်န့ၣ်ဒီး လၢပတၢ်ကရၢကရိ ဒီးပတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်န့ၣ်ဒီး အလီၢ်ဝဲဒၣ်လၢ ပကဘၣ်ဂုာ်ကျဲးစၢး မၤလဲၢ်ထီၣ်စ့ၢ်ကီး ဒီးမၤကျၢၤထီၣ်စ့ၢ်ကီးပဒဲလီၤ. ပထံၣ်ဘၣ်လၢခဲအံၤန့ၣ်န့ၣ်ဒီး တၢ်အိၣ်ဖှိၣ် ဒီးတၢ်အိၣ်ဖှိၣ်သရၣ်တနီၤနီၤန့ၣ်န့ၣ်ဒီး တထံၣ်လိာ်အသးဘၣ်. တၢ်အိၣ်ဖှိၣ်သ့ၣ်တဖၣ်န့ၣ် လီၤမုၢ်ပြံပြါ ဒီးဘၣ်ဟးအိၣ်ဆူအံၤတပူၤဆူန့ၣ်တပူၤ, တၢ်အိၣ်ဖှိၣ်သရၣ်ဒီးအိၣ်တပူၤ, အဃိန့ၣ်န့ၣ်ဒီး ပကမၤသကိးတၢ်သးခုကစီၣ်န့ၣ်န့ၣ်ဒီး ပမၤအီၤတသ့တဘၣ်ဘၣ်. ပထံၣ်ဘၣ်လၢတၢ်အိၣ်ဖှိၣ်တနီၤနီၤန့ၣ်ဒီး အဝဲသ့ၣ်တဖၣ်န့ၣ်အိၣ်ဒီး တၢ်မၤလိကစၢ်ယွၤအကလုၢ်ကထါလီၤတံၢ်လီၤဆဲး, ဒီးဘူၣ်သကိးဘါသကိးယွၤအိၣ်ဒီးတၢ်ထုကဖၣ် ထးသွဲသ့ၣ်တဖၣ်, တၢ်ထုကဖၣ်တဲာ်နံၤသ့ၣ်တဖၣ် မ့ၢ်တၢ်လၢအဂ့ၤဒိၣ်မး. ဒီးမ့မ့ၢ်တၢ်အိၣ်ဖှိၣ်လၢအလီၤမုၢ်ပြံပြါသ့ၣ်တဖၣ်န့ၣ်န့ၣ်ဒီး ထီဘိန့ၣ်န့ၣ် ယဲယဘါထုကဖၣ်လၢယတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်လီၤ. လဲၤအိၣ်ဝဲဒၣ်လၢ ဒဲကဝီၤသ့ၣ်တဖၣ် လၢတၢ်လီၢ်အါပူၤအါတီၤ, ဒဲကဝီၤန့ၣ်အိၣ်တဖျၢၣ်ခံဖျၢၣ်ဖျၢၣ် ပြါ, လီၤန့ၣ်မ့ၢ်ခီမ့ၢ်လီၤမုၢ်ပြံပြါဖဲန့ၣ်, ဒ်န့ၣ်အသိးန့ၣ် အိၣ်ဝဲဒၣ်လၢထံလီၢ်ကီၢ်ပူၤစ့ၢ်ကီးန့ၣ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤ, ဒီးအိၣ်ဝဲဒီးလၢပှၢ်ပူၤ လၢစံာ်ပျီပူၤတနီၤ, အဃိန့ၣ်န့ၣ်ဒီး ယဘါထုကဖၣ်ထီဘိလၢ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်န့ၣ်ဒီး ဖဲအဝဲသ့ၣ်တဖၣ်သူၣ်လီၤဆီလီၤအသးအလီၢ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤ, မ့မ့ၢ်အအိၣ်ဝဲဒၣ်လၢ အန့ၣ်စံာ်ပျီပူၤလၢပှၢ်ပူၤသ့ၣ်တဖၣ်န့ၣ်န့ၣ် ပဘှီထီၣ်န့ၢ်အီၤတၢ်သူၣ်ထီၣ်ဖိတဖျၢၣ် လၢကဘူၣ်သကိးဘါသကိးယွၤအဂီၢ်လီၤ. အဃိန့ၣ်န့ၣ်ဒီးလၢတၢ်မၤလဲၢ်ထီၣ်ဝဲဒၣ် ပဒဲလၢအမ့ၢ်ဝဲဒၣ်တၢ်ကရၢကရိ အကျဲအံၤန့ၣ်န့ၣ်ဒီး မ့ၢ်တၢ်လၢ ပကဘၣ်ထံၣ်န့ၢ်က့ၤလၢ ခီမ့ၢ်န့ၣ်န့ၣ် ကျဲတဘိအံၤန့ၣ်န့ၣ် မ့ၢ်တၢ်လၢအဂ့ၤဝဲဒၣ်လီၤ. အဃိဒီးလၢတၢ်မၤသကိးတၢ်စ့ၢ်ကီးန့ၣ်ဒီး ယနာ်သပှၢ်ကတၢၢ်စ့ၢ်ကီးလၢ ပတၢ်လဲၤကျဲအံၤန့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤ မၤလဲၢ်ထီၣ်န့ၢ်ဝဲဒၣ်ပဒဲ, ဒီးတဘျီဃီန့ၣ် မၤကျၢၤထီၣ်န့ၢ်ဝဲဒၣ်ပဒဲ ခီဖျိလၢ ပမၤသကိးတၢ် လၢကျဲဖိသ့ၣ်တဖၣ်အံၤအဃိန့ၣ်လီၤ. လၢယတချုးက့ၤလၢယသဝီလၢယတၢ်အိၣ်ဖှိၣ်န့ၣ်န့ၣ်ဒီး ယအိၣ်လၢအီမ့ၢ်စူၤယဒဲကီအဆၢကတီၢ်န့ၣ်ဒီး ယလဲၤဟးလၢခဝ့ၡၢၣ်လၢအန့ၣ်လံာ်စီဆှံကၠိ, ဒီးယတဲဘၣ်သရၣ်မုၣ်တဂၤနီၤ, ယပှၤသဝီဖိသ့ၣ်တဖၣ်န့ၣ်န့ၣ် ဘၣ်ဝံဝဲဒၣ်ပီၣ်တၣ်, ဒီးဘၣ်ခိးက့ၤ ဘူၣ်ထူဘါယွၤတချုး ဖ့စူၣ်ဖ့ရ့နီၤ, ဘျီဒီးအဝဲတဲဒၣ်ဒ်အံၤဒီး အဝဲသ့ၣ်တဖၣ်န့ၣ်န့ၣ် အတၢ်အဲၣ်ထူအဲၣ်ယွၤ အတၢ်ပာ်ဒိၣ်ထူပာ်ဒိၣ်ယွၤတအိၣ်ဘၣ်နီၤ. အဃိန့ၣ်န့ၣ်ဒီး ခီမ့ၢ်န့ၣ်န့ၣ်ဒီး ကဘၣ်ပာ်ဒိၣ်ထူပာ်ဒိၣ်ယွၤလၢအတၢ်အိၣ်မူပူၤနီၤ. ဖဲန့ၣ်န့ၣ်ဂၤလၢယသးသးကသးဒိၣ်အီၤ, ယသးသးကသးဒိၣ်ဒၣ်သရၣ်မုၣ်တဂၤအီၤ. ဘၣ်ဆၣ်သနာ်က့ဒီး လၢခံန့ၣ်ယသ့ၣ်ညါက့ၤလၢယက့ၤတုၤ လၢယတၢ်အိၣ်ဖှိၣ်အပူၤဘီန့ၣ် ယသ့ၣ်နီၣ်ထီၣ်က့ၤသရၣ်မုၣ်တဂၤအံၤအတၢ်ကတိၤ, ဘျီန့ၣ် ယဆိကမိၣ်လီၤ ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး ဒ်သိးတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် သုတခီဘၣ်လၢက့ သုတဘၣ်ယီၣ်ဘၣ်လၢဆီတဂ့ၤန့ၣ်န့ၣ်ဒီး အန့ၣ်န့ၣ် ယကျဲၤန့ၢ်အီၤ တၢ်ထုကဖၣ်တဲာ်နံၤ တနွံတဘျီန့ၣ် တၢ်ထုကဖၣ်ဖးဖီမုၢ် 6 နၣ်ရံၣ်တုၤလၢ 12 နၣ်ရံၣ် ဒီးတၢ်မၤလိလံာ်စီဆှံ ဒီးယသ့ၣ်ညါစ့ၢ်ကီးလၢတယံာ်ဘၣ် ခီပညီန့ၣ် အဝဲသ့ၣ်တဖၣ်န့ၣ်န့ၣ် တခီဘၣ်လၢက့ဘၣ်, တခီဘၣ်လၢက့ဘျီန့ၣ် ယဆိကမိၣ်လၢတဘျီညါဒုး ပှၤဟဲဘါယွၤဒုးန့ၣ် တရူးကပှဲၤလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ယတဲအီၤတကုာ်သ့ၣ် ခဲအံၤန့ၣ် သုခီဘၣ်က့အဃိန့ၣ် သုဟဲက့ၤဘါယွၤတတုၤဘၣ်. အဃိန့ၣ် ယအဲၣ်ဒိးလၢသုကဟဲက့ၤဘါယွၤအဃိန့ၣ် ပဘါထုကဖၣ် တဲာ်နံၤတဲာ်နၤဖဲန့ၣ် တၢ်ဒုးတၢ်အီၣ်ဘါထုကဖၣ်ဖဲန့ၣ် ဘၣ်ဆၣ်သနာ်က့န့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် ထူၣ်ဖျဲးထီၣ်ဝဲဒၣ်လၢတၢ်ခီက့ဘၣ်ဆၣ်သနာ်က့ဒီး ဟဲဘါယွၤန့ၣ်တအိၣ်ဘၣ်နီၤ. လၢခံန့ၣ်န့ၣ် အဖုသယီအဝဲတဲဒၣ်ဒ်အံၤ ကိးယၤလၢဘူၣ်နၢ်မိ, ဘူၣ်နၢ်မိဧၢ တဲဒၣ်, ပကဘါထုကဖၣ် ဒ်သိးဘီဘံၣ်ဒိၣ်ရၢကဟဲလီၤ, ဘီဘံၣ်ဒိၣ်မ့ၢ်ဟဲလီၤမးန့ၣ် အဝဲသ့ၣ်ဟဲဘါယွၤကၠိပှဲၤတဲဒၣ်, ဒီးပနံာ်သကိး, ပနံာ်သကိးဘျီဒီး အဝဲန့ၣ် ဒ်အတဲဝဲဒၣ်အသိးဘါထုကဖၣ်လီၤ. ကစၢ်ယွၤဧၢ မၢဘီဘံၣ်ဒိၣ်ရၢန့ၣ်ဟဲလီၤ, ဘၣ်မနုၤန့ၣ် ဘီဘံၣ်ဒိၣ်ဟဲလီၤတဘျီန့ၣ်န့ၣ် ကၠိဘါယွၤတဖျၢၣ်န့ၣ်န့ၣ် ပှၤဟဲဘါယွၤန့ၣ်ပှဲၤ လၢဒီးခံဘျီန့ၣ် ဘီဘံၣ်ဒိၣ်ဟါမၢ်ဘျီန့ၣ် အဝဲသ့ၣ်န့ၣ်န့ၣ် ဟါမၢ်ဃုာ်လၢဘီဘံၣ်ဒိၣ်အသကိးလီၤ. အဃိန့ၣ်န့ၣ်ဒီး ပသးလီဝဲဒၣ်တၢ်မူထီၣ်ဂဲၤထီၣ်ကမၤအသးန့ၣ်န့ၣ်ဒီး သုတမ့ၢ်အီၤလၢ ပပျံၤပှၤကညီ, ပပျံၤအီၤ အန့ၣ်န့ၣ် ထံကီၢ်ခိၣ်နၢ်သ့ၣ်တဖၣ်အဃိဒီး ပဟဲဘါယွၤတဂ့ၤ, ကဘၣ်မ့ၢ်ဝဲဒၣ်လၢ ပဟဲဘါယွၤန့ၣ် ကဘၣ်မ့ၢ်ဝဲဒၣ်လၢတၢ်အဲၣ်ယွၤပျံၤယွၤဒီး ပသ့ၣ်ညါယွၤလီၤတံၢ်လီၤဆဲး လၢပအဲၣ်ဒိးဘူၣ်ထီၣ်ဘါထီၣ်အီၤလီၤ. အဃိန့ၣ်န့ၣ်ဒီးလၢပတၢ်လဲၤခီဖျိအပူၤန့ၣ်န့ၣ်ဒီး တၢ်သ့ၣ်တဖၣ်အံၤန့ၣ်မ့ၢ်တၢ်လၢအကါဒိၣ်ဝဲဒၣ် လၢပတၢ်အိၣ်ဖှိၣ်တဖုဘၣ်တဖုအပူၤ, လၢပတၢ်မၢလီၤစ့ၢ်ကီး လိၣ်ဝဲဒၣ်စ့ၢ်ကီးလၢ ပကဘၣ်အိၣ်စ့ၢ်ကီးဒီးတၢ်ထုကဖၣ်တၢ်ရဲၣ်တၢ်ကျဲၤ လၢပကမၤလဲၢ်ထီၣ်စ့ၢ်ကီးပဒဲအဂီၢ်စ့ၢ်ကီးန့ၣ်လီၤ. သၢဘီတဘီဒီးအကတၢၢ်တဘီတဲဒၣ်ဒ်အံၤ, မၤကျၢၤမၤလဲၢ်ထီၣ်နဒဲခီဖျိတၢ်မၤစၢၤပှၤလိၣ်ဘၣ်တၢ် လၢနဃၢၤဝးဝး မၤကျၢၤမၤလဲၢ်ထီၣ်နဒဲခီဖျိတၢ်မၤစၢၤပှၤလိၣ်ဘၣ်တၢ်လၢနဃၢၤဝးဝးနီၤ. ကလၤတံအဆၢဒိၣ် 6 အဆၢဖိ 9 စံးဝဲဒၣ်, ပမၤတၢ်ဂ့ၤန့ၣ် မ်ပသုတလီၤဘှံးတဂ့ၤ, တုၤအမုၢ်အလါဘၣ်ဒီးပကကူးက့ၤတၢ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကတိၤတဘီလၢကစၢ်ခရံာ်မၤလိာ်ဝဲဒၣ်ပှၤ လၢပကဘၣ်မ့ၢ်ပှၤလၢ အဲၣ်ပှၤလၢပဃၢၤနီၤ. ခ့ခါမုၢ်မဆါတနံၤအံၤ တၢ်လဲၤထီၣ်လဲၤထီချ့မး, ပထံၣ်ဘၣ်လၢ computer, internet တၢ်သ့ၣ်တဖၣ်န့ၣ်န့ၣ်ဒီး တၢ်ကူၣ်ဘၣ်ကူၣ်သ့အကျဲအကျိၤကွၢ်လၢနီၢ်ခိသ့ၣ်တဖၣ်န့ၣ် လဲၤထီၣ်လဲၤထီဝဲဒ်အဆၢကတီၢ် အတၢ်ဒိၣ်ထီၣ်အတၢ်လဲလိာ်ချ့ဒိၣ်မးန့ၣ်လီၤ. ပထံၣ်ဘၣ်လၢပှၤသးစၢ်သ့ၣ်တဖၣ် လၢမုၢ်သးဖှံအဆၢကတီၢ်န့ၣ် အိၣ်ဒီးတၢ်သူၣ်ဖှံသးညီ အိၣ်ဒီးတၢ်ဒ့တၢ်အူ ဒိ drone ဒီး electric ဖဲန့ၣ်ခါန့ၣ်န့ၣ် လၢခိခိၣ်ခိသဝီန့ၣ်န့ၣ် သီၣ်ကထူၣ်ကထီ, ဖဲန့ၣ်ဘျီန့ၣ် သရၣ်ဒိၣ်တဂၤန့ၣ် အဝဲတဲဒၣ်ဒ်အံၤဒဲး, ဖိဒိၣ်မုၣ်ဒဲး, ပှၤသးစၢ်ရၢန့ၣ် တၢ်လဲၤထီၣ်လဲၤထီ, ဒီးအဝဲသ့ၣ်တဖၣ်န့ၣ်န့ၣ် သူၣ်ဆူၣ်သးဂဲၤလၢ အန့ၣ်တၢ်သူၣ်ဝံၣ်သးဆၢန့ၣ် အဃိန့ၣ်န့ၣ်ဒီး အဝဲပမ့ၢ်ပှၤသးပှၢ်န့ၣ်န့ၣ် ပဘၣ်ဒီနုာ်ဒီနၢ်, ပဘၣ်ဒီပနၢ်မ့ၢ်သ့ဘၣ်နီၤ. အဃိန့ၣ်န့ၣ် သးဝဲသးပှၢ်သးစၢ်ရၢ သးဟ့ၣ်အီၤတၢ်သဘျ့, အန့ၣ်န့ၣ် သးဝံၣ်တၢ် ကွၢ်လၢသုသးဝံၣ်ကဲသးဝံၣ် သးဝဲသးကနၣ်နာ်က့ သးကနၣ်ကဲလီၤဒဲးဒၣ်, ဒီးဟ့ၣ်ဝဲဒၣ်တၢ်သဘျ့ တုၤလၢဖးဖီမုၢ်တကွၢ်မုၢ်ဒၣ်လဲာ်န့ၣ်န့ၣ်ဒီး ကထူၣ်ကထီ သူၣ်ဝံၣ်သးဆၢ ဒ်န့ၣ်, ဒီးဒ်န့ၣ်အသိးန့ၣ် လၢသရၣ် O'Brien အိၣ်မူအဆၢကတီၢ်အခါနာ်သက့န့ၣ် အဝဲတဲဒၣ်ဒ်အံၤဒဲး, ဖိဒိၣ်မုၣ်သရၣ်မုၣ်ဧၢဒဲး, တၢ်ဆၢကတီၢ်လဲၤထီၣ်လဲၤထီဒီး တၢ်မၤအသးလၢမုၢ်မဆါတနံၤအံၤန့ၣ်န့ၣ်ဒီး ပဝဲလၢအမ့ၢ်ခိၣ်နၢ်သ့ၣ်တဖၣ်န့ၣ် ပဘၣ်ကွၢ်တၢ်လိၤလိၤ, ပဘၣ်ဒီပနၢ်လိၤလိၤလီၤဒဲးဒၣ်. ပမ့ၢ်တကွၢ်တၢ်လိၤလိၤ ပမ့ၢ်တဒီပနၢ်လိၤလိၤန့ၣ်ဒီး တၢ်လၢပထံၣ်ရၢန့ၣ်န့ၣ်ဒီး ခီမ့ၢ်န့ၣ်န့ၣ်ဒီး ကကဲထီၣ်တၢ်သးဘၣ်တံာ်တာ်လၢပဂီၢ်လီၤ. အဃိန့ၣ်န့ၣ်ဒီး ဒ်မိၢ်ပၢ်ဖံဖုသ့ၣ်တဖၣ် အိၣ်ဒီးတၢ်ပာ်သးလဲၢ်လဲၢ် လၢပဝဲဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်သတးဒီး ပဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး တၢ်လၢပမၤအီၤသ့ၣ်တဖၣ်န့ၣ်န့ၣ်ဒီး ပကဘၣ်မၤအီၤလၢယွၤအလၤကပီၤအဂီၢ်လီၤ. မ့မ့ၢ်ခဲအံၤန့ၣ်န့ၣ် ပသ့ၣ်ညါစ့ၢ်ကီးလၢ တၢ်သးခုကစီၣ်အတၢ်ဖံးတၢ်မၤလၢပမၤအီၤန့ၣ်န့ၣ်ဒီး လၢပခိၣ်ပဃၢၤဝးဝး လၢပခီၣ်ထံး လၢပသိးပကျါ ဒ်သိးပတဲမ့ၢ်ကလီၤ ပမၤဘၣ်အီၤ ဒီးတဘျီဃီန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢတၢ်မၤအံၤန့ၣ်န့ၣ်ဒီး မ့ၢ်ဒၣ်ကစၢ်ယွၤဟ့ၣ်ပှၤမူဒါ လၢပကဘၣ်သ့ၣ်ညါအီၤ ဒီးပကဘၣ်မၤအီၤစ့ၢ်ကီးန့ၣ်လီၤ. ပပှၤကညီ ပပှၤကလုာ်အိၣ်ဒံးဝဲဒၣ်လၢမိၢ်လုၢ်ပၢ်လၢ်သ့ၣ်တဖၣ်အကျါလီၤ. မ့မ့ၢ်ယနီၢ်ကစၢ်ဒၣ်ယဲ ယတၢ်အိၣ်ဖှိၣ်န့ၣ်န့ၣ်ဒီး ပဘၣ်ကွၢ်ထွဲဝဲဒၣ်နူၢ်ကူတၢ်မၤလီၢ် ဒီး KBTS န့ၣ်န့ၣ် လံာ်စီဆှံကၠိ လံာ်စီဆှံကၠိန့ၣ်န့ၣ်ဒီး ကွၢ်ထွဲစ့ၢ်ကီးဝဲဒၣ်နူၢ်ကူတၢ်မၤလီၢ် ဒီးပမၤသကိးတၢ်တနံၤတနံၤန့ၣ် ပလဲၤထံၣ်လီၤပသးလၢခရံာ်အိၣ်ဖျဲၣ်အဆၢကတီၢ် မုၢ်ဒိၣ်မး လၢတၢ်မၤသကိးတၢ်လၢတၢ်ဖီၣ်လိာ်သကိးပစု ဒီးပသ့ၣ်ညါစ့ၢ်ကီးလၢ တၢ်မၢလီၤတတီၤအံၤန့ၣ်န့ၣ် မူထီၣ်ဂဲၤထီၣ် အန့ၣ်န့ၣ် တၢ်မၢလီၤန့ၣ်န့ၣ်ဒီး လၢအခီၣ်ထံးန့ၣ်န့ၣ် ပှၤအိၣ်ထဲပှၤသုးခိၣ်ဖိလီၤ, ပှၤခရံာ်ဖိန့ၣ်အိၣ်ဒၣ်စှၤဂၤလီၤ. ဘၣ်ဆၣ်လၢခံန့ၣ်န့ၣ်ဒီး ယလဲၤအိၣ်သကိးသရၣ်မုၣ်ဒီး ယထၢက့ၤဝဲဒၣ်ပှၤခရံာ်ဖိသ့ၣ်တဖၣ်အနီၣ်ဂံၢ်န့ၣ်န့ၣ် ကအိၣ်ဝဲဒၣ် 60 70, ဒီးယတဲသရၣ်မုၣ်ဧၢ, သုမၤတၢ်ဂ့ၤဒိၣ်မး, တၢ်မူထီၣ်ဂဲၤထီၣ်မၤအသးအံၤန့ၣ် သုမ့ၢ်ဒံးကဲထီၣ်ဝဲဒၣ်တၢ်အိၣ်ဖှိၣ်တဖုန့ၣ်သ့လံ. ဘၣ်မနုၤလၢသရၣ်စီၤက့ၤလဲၤမၤတၢ်အစိၤအဆၢကတီၢ်န့ၣ် အဝဲတဲဒၣ်န့ၣ် သးမၤတၢ်န့ၣ် သးဝဲညီတကွၢ်သးမဲာ်နီတဂၤ, သးဟးပသ့ၣ်ကျဲမုၢ်ခိၣ်တဘိတဂၤ ဖဲန့ၣ်အဆၢကတီၢ်ဒ်နးတစဲးမ့ၢ်နီၤ, အန့ၣ်န့ၣ် ပသ့ၣ်ညါလၢ မ့ၢ်တအိးထီၣ်နးတအိးထီၣ်ဒံးဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါလၢတၢ်သးခုကစီၣ်တၢ်ဖံးတၢ်မၤနုာ်လီၤတဆီတဆီဒီး ကစၢ်ယွၤမၤတၢ်, အဃိန့ၣ် ခဲအံၤန့ၣ် တၢ်မူထီၣ်ဂဲၤထီၣ်မၤအသးလံ. ဘၣ်ဆၣ်သနာ်က့ဒီး ခီဖျိလၢဒူဖိသဝီဖိသ့ၣ်တဖၣ် ထံကီၢ်တၢ်ဟူးတၢ်ဂဲၤဒီးဘၣ်သုးလီၢ်သုးကျဲ, အဃိန့ၣ်န့ၣ်ဒီး ခဲအံၤလၢဒူသဝီစ့ၢ်ကီးန့ၣ်ဒီး ပထံၣ်ဘၣ်လၢ မ့ၣ်အူစ့ၢ်ကီးအိးထီၣ်ဝဲဒၣ်ဟံၣ်ဃီ, သရိာ်စ့ၢ်ကီးန့ၣ်န့ၣ် ယဆိကမိၣ်လၢ ပှၤတီၣ်ထီၣ်န့ၣ်န့ၣ် အဝဲန့ၣ်န့ၣ် မ့ၣ်အူအီၣ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအတၢ်သုးတၢ်ကျဲၤအံၤန့ၣ် ပနၢ်တပၢၢ်ခဲလၢာ်ခဲဆ့ဘၣ်. အဃိန့ၣ်ဒီး ပသ့ၣ်ညါလၢ ပခိၣ်ပဃၢၤဝးဝးန့ၣ်န့ၣ်ဒီး မိၢ်လုၢ်ပၢ်လၢ်အိၣ်ဒံးဝဲဒၣ်အါမးစ့ၢ်ကီးလီၤ. တဘျီတဘျီစ့ၢ်ကီးန့ၣ် ယဖိမုၣ်တဲဒၣ်ဒ်အံၤ မိၢ် ယကမၤလိတၢ် ယတၢ်ကူၣ်ဘၣ်ကူၣ်သ့မ့ၢ်လၢပှဲၤမး ယကက့ၤမၤတၢ်လၢ အန့ၣ်န့ၣ်ဒီး အပၢ်အသး အန့ၣ် အပၢ်အသဝီပှၤနီၤ. ယတဲ နမ့ၢ်အိၣ်ဒီးနတၢ်တိာ်ပာ်ဒ်န့ၣ်န့ၣ်ဂ့ၤ, ဘၣ်မနုၤန့ၣ်ဒီး လၢအန့ၣ်န့ၣ် ကစၢၢ်ခံကလိကျါန့ၣ်န့ၣ်ဒီး ခဲအံၤန့ၣ်န့ၣ်ဒီး မိၢ်လုၢ်ပၢ်လၢ်န့ၣ်အိၣ်ဒံးဝဲဒၣ်အါမး, တၢ်မၢလီၤစ့ၢ်ကီးန့ၣ်အိၣ်ဒံးဝဲဒၣ်အါမး, အဃိန့ၣ်န့ၣ်ဒီး ခီမီန့ၣ်န့ၣ် အဝဲထံၣ်ဝဲဒၣ်လၢ အမုၢ်ဂၤဖါတံၢ်အတမုၢ်တခွါဒၣ်န့ၣ် မ့ၢ်ဒံးဒၣ်ပှၤသုးခိၣ်ဖိလီၤမ့ၢ်နီၤ. အတၢ်လၢယဖိမုၣ်အပၢ်န့ၣ်န့ၣ် အမိၢ်အပၢ်န့ၣ်တဘျၢထံဘၣ်, မ့ၢ်ဒၣ်သုးခိၣ်လီၤ. ဒီးခဲအံၤန့ၣ်န့ၣ် တအိၣ်မူလၢၤဘၣ်. ဒီးဖဲန့ၣ်န့ၣ်ဒီး ယဖိမုၣ်ဒိၣ်န့ၣ် အဝဲတဲ မိၢ်ဧၢဒီး အဖံအဖုခံဂၤတဘျၢဘၣ်ထံဘၣ်န့ၣ်န့ၣ် သးသးတမုာ်ဘၣ်နီၤ. ယတဲနမူနဒါအိၣ်ဒံးလၢနကဘၣ် အန့ၣ်န့ၣ် မၤန့ၢ်က့ၤသးသမူလၢအမ့ၢ်ဝဲဒၣ်နမုၢ်ဂၤဖါတံၢ်သ့ၣ်တဖၣ်, အဝဲသ့ၣ်နာ်သက့န့ၣ် ခဲအံၤန့ၣ် အိၣ်ဒံးလၢမိၢ်လုၢ်ပၢ်လၢ် အဆၢကတီၢ်အဃိန့ၣ်ဒီး နဘၣ်ကျဲးစၢးလီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢမုၢ်မဆါတနံၤအံၤ လၢပခိၣ်ပဃၢၤဝးဝးန့ၣ်န့ၣ်ဒီး ပှၤသုးခိၣ်ဖိသ့ၣ်တဖၣ် မိၢ်လုၢ်ပၢ်လၢ်သ့ၣ်တဖၣ်အိၣ်ဒံးဝဲဒၣ်အါမးအဃိန့ၣ်ဒီး ပထံၣ်န့ၢ်က့ၤလၢ ပတံၤတၢ်လၢပသိးပကျါလီၤ. အဝဲမ့ၢ်ခိၣ်နၢ်တဂၤလၢ အဝဲသ့ထံၣ်န့ၢ်တၢ်အဆံးဖိဒ်သိးအံၤသ့ၣ်တဖၣ်, ဒီးအဝဲလဲၤဆူပှၤလၢထံၣ်ဒီးသ့ၣ်ညါက့ၤခရံာ်သ့ၣ်တဖၣ်လၢတၢ်မၢလီၤ, ဒီးဒ်သိးတၢ်အိၣ်ဖှိၣ်ဒ်ကဲထီၣ်လံဘၣ်ဆၣ်သနာ်က့ဒီး ပှၤလၢတူၢ်လိာ်ဒီးစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် အိၣ်ဒံးဝဲဒၣ်အါမး, အဝဲန့ၣ်န့ၣ်မ့ၢ်ဒၣ်ကစၢ်ယွၤအတၢ်ဃုထၢ ပတံၤသရၣ်အနီၢ်ကစၢ်ဒၣ်ဝဲလၢကမၤတၢ်သးခုကစီၣ်တၢ်ဖံးတၢ်မၤလီၤ. ယဲယနာ်က့န့ၣ်န့ၣ်ဒီး ယသးစဲ လၢယမၤတ့ၢ်လံတၢ်လၢတၢ်မၢလီၤအဃိန့ၣ်ဒီး ယတဲဒ်ယဲ ကစၢ်ယွၤမ့ၢ်ဟ့ၣ်ယၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်န့ၣ်ဒီး ယခီၣ်မံတဆါန့ၣ်န့ၣ်ဒီး ယကက့ၤထီၣ်လၢကစၢၢ်ခိၣ်ဒီး ယကက့ၤမၤတၢ်သးခုကစီၣ်လီၤ. ဒီးယဖိမုၣ်အပၢ်န့ၣ်သးခုဝဲဒၣ်, အဝဲတဲဒၣ်ဒ်အံၤဒီး သီမိၢ်ဧၢဒီး နမ့ၢ်လဲၤအိၣ်ဒီးသးလၢကစၢၢ်ခိၣ်န့ၣ်ဒီး အခီပညီန့ၣ် နကမၤဘၣ်တၢ်သးခုကစီၣ်လၢပှၤသုးခိၣ်ဖိသ့ၣ်တဖၣ်အကျါမ့ၢ်နီၤ. ဒီးယလဲၤဘူးမ့ၢ် ယလဲၤဘူးဒီးယထံၣ်န့ၢ်က့ၤလၢအဝဲသ့ၣ်တဖၣ်န့ၣ်န့ၣ် နကိးအီၤလၢကဟဲဘါသကိးယွၤမ့ၢ်ဂ့ၤ, ဟဲသူၣ်ဝံၣ်သးဆၢတၢ်မ့ၢ်ဂ့ၤ, အဝဲသ့ၣ်တဖၣ်န့ၣ်န့ၣ် သးခုဝဲ ခီဖျိလၢသးဝံၣ်သးဆၢဘၣ်တၢ်ဟဲဘူၣ်ဘါထုကဖၣ်ဘၣ်ယွၤအဃိလီၤ. အဃိန့ၣ်ဒီး မုၢ်မဆါတနံၤအံၤန့ၣ်န့ၣ်ဒီး ပပှၤကလုာ်ပပှၤကညီလၢအအိၣ်ဒံးဝဲဒၣ်လၢမိၢ်လုၢ်ပၢ်လၢ်သ့ၣ်တဖၣ်န့ၣ် အိၣ်ဒံးဝဲဒၣ်အါမးအဃိန့ၣ်ဒီး အလီၢ်ဝဲဒၣ်လၢပကဘၣ်မၤစၢၤမၤဂ့ၤ ဒီးကဟုကယာ်က့ၤအီၤ, ဒီးပထံၣ်န့ၢ်ဘၣ်လၢခဲအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီး တၢ်ကဟုကယာ် ဝဲၤကျိၤတကျိၤအံၤန့ၣ်န့ၣ်ဒီး ကဲဘျုးကဲဖှိၣ်ဒိၣ်မးဝဲဒၣ် လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်လီၤ. အဃိန့ၣ်န့ၣ်ဒီး အဝဲအံၤန့ၣ်န့ၣ်မ့ၢ်တၢ်သ့ထံၣ်န့ၢ်တၢ်မၤလၢအဆံး လၢပှၤလၢအလိၣ်ဘၣ်တၢ်မၤစၢၤလၢပခိၣ်ပဃၢၤဝးဝးအဃိဒီး ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် ပအိၣ်မံခ့မံသပ့ၤတသ့ဘၣ်. ဒ်ပကဲထီၣ်တ့ၢ်လံပှၤစူၢ်က့ၤနာ်က့ၤခရံာ် ဒီးပတၢ်မၤန့ၣ်အိၣ်ဝဲဒၣ်လၢ ပမူပဒါအိၣ်ဒံးဝဲဒၣ်လၢပကဘၣ်မၤန့ၢ်က့ၤသးသမူသ့ၣ်တဖၣ်ဒီးဆှၢက့ၤအီၤဆူခရံာ်အအိၣ်အဃိဒီး မ့ၢ်ပဝဲနၤယၤပမူပဒါစ့ၢ်ကီးန့ၣ်လီၤ. လၢခံကတၢၢ်န့ၣ် ဒ်ပတၢ်ဂ့ၢ်တဲဘၣ်ပှၤ မၤကျၢၤမၤလဲၢ်ထီၣ်နဒဲ ခီဖျိလၢတၢ်ကဟုကယာ်က့ၤပဟံၣ်ဖိဃီဖိမ့ၢ်ဂ့ၤ, တၢ်ဃုထံၣ်န့ၢ်ဒီးတၢ်မၤစၢၤ လၢပတၢ်ကရၢကရိအဂီၢ်မ့ၢ်ဂ့ၤ, ဒီးတၢ်မၤစၢၤပှၤလၢအလိၣ်ဘၣ်တၢ်မၤစၢၤလၢပခိၣ်ပဃၢၤဝးဝးမ့ၢ်ဂ့ၤ, မ့ၢ်ပဝဲနၤယၤပမူပဒါအဃိဒီး ဒ်ကစၢ်ယွၤကိးထီၣ်ပှၤ ဃုထၢပှၤလၢပကမၤအတၢ်ဖံးတၢ်မၤအသိးန့ၣ်ဒီး တဂၤလၢပလီၢ်ပကျဲဒၣ်ပဝဲစုာ်န့ၣ်ဒီး ပသုတအိၣ်မံခ့မံသပ့ၤလၢၤတဂ့ၤ. တၢ်ဆၢကတီၢ်ဘၣ်လံလၢပကဂဲၤဆၢထၢၣ်ဒီးမၤသကိးတၢ်အဃိန့ၣ်န့ၣ်ဒီး ပကဂဲၤဆၢထၢၣ်ဒီးမၤသကိးတၢ်သးခုကစီၣ်တၢ်ဖံးတၢ်မၤ တဂၤလၢပလီၢ်ပကျဲမၤသကိးလၢတၢ်သူၣ်ခုသးခုအပူၤန့ၣ်တက့ၢ်. ထါစံးထီၣ်ပတြၢၤ ယုၢ် 100 အဆၢဖိ 2, မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. ယွၤကလဲၤတၢ်ဒီးပှၤဒီးယွၤကဒုးမူထီၣ်ဂဲၤထီၣ်က့ၤပတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး.